မုၢ်အမဲရကၤ မုၢ်အမဲရကၤ, ဝံၣ်ဒီယုၢ်, ထဲလဲၣ်ထဲလီၤဒံးဘၣ်ဝဲ ဝံၣ်ဒီယုၢ်, ပှၤလဲၣ် အီၣ်ယၤသီၣ်မး ဟူဟါ ဟူဟါ ဆူဟါ ဆူဟါ, ဖိသ့ၣ်ဒီးတဘီၣ်ချီ, တဘီၣ်နီၤ, ဆီညၣ်ဟဲ အိၣ်ဘျုးဖးန့ၣ်မး, ယဘၣ်ချီတဝီဝဲ ချီတပိၢ်လီၤ, အဝဲယတၢ်အီၣ်မးထံတလူဒီး ယမါကစီၤန့ၣ်ယါ, ယကဘၣ်အီၣ်မ့ၤကမီယလီၤယလီၤ, အီၣ်မ့ၤအီထံဝံၤဝံၤ, ပှၤရဲအီၣ်မ့ၤဝံၤမးပှၤရဲ, မုၢ်အမဲရကၤဖီဝဲ, မ့ၢ်လၢအီၣ်ဟီတပၤန့ၣ်ချ့မးဝဲ, မ့ၢ်လၢတခွဲးပာ်ချ့လီၤ, ဘၣ်ဝဲမးန့ၣ် ခဲအီၤကီးလၢဂီၤဂီၢ်ဒုးကဘၣ်ဒံးလီၤက့ၤ တဟါညါဘၣ်မံဆိကဲး, ဘၣ်လဲၤကွၢ်ကၠူၣ်ထံကျိတဘျီ ဘၣ်တၢ်အိၣ်သးကဂ့ၤနၤခဲမုၢ်ဆ့ၣ်န့ၣ်, လၢယဂီၢ်တရ့ဒိၣ်လၢနၤတဒိၣ်ဘၣ်, ယသးဆိလၢသ့ၣ်ဖူခါန့ၣ်လဲၣ်, အီၣ်သ့ၣ်ဖူခါန့ၣ်ဟဲလီၤ တခွဲးတသ့န့ၣ်, ဘၣ်လဲၤလၢကီၢ်ဖးယံၤမၤကဲဘၣ်တၢ်ခါန့ၣ်, တၢ်ခါန့ၣ် လဲၤဝံၤဟဲက့ၤ ဘျဲဒီး, လၢနီၢ်နီၢ်ဒုးအိၣ်တဲဝဲတလီၤမးဒီးဝဲ, ထုးတလၢာ်လံဝဲ, ဟါ, ပျီဝဲယၤဒီး ပျီဝဲယၤဒီး, ပျီဖးန့ၢ် ပျီဖးန့ၢ်, စံၣ်တဂၤနၤဧၢ, ထုးတလၢာ် စံၣ်တဂၤ ထုးတလၢာ် ထုးတလၢာ် လၢနဂၤကွၢ်တၢ်ဂီၤဖးန့ၢ်လီၤ စီၤပှၢ် စီၤပှၢ်ကွၢ်တၢ်ဂီၤတဂၤကျဲဂီၤန့ၣ်, စီၤပှၢ်ကွၢ်တၢ်ဂီၤလံလၢန့ၣ်, လဲၤဒိၣ်အီၣ်မ့ၤ, 我今天游戏 POC ကိးလၢ POC ဟီမးဘၣ်န့ၣ် ဒီးနဖံနမ့ၢ်ကလၢနမၤမ့ၢ်အီၤ, မ့ၢ်အီၤ, ဒီးဃုသးအိၣ်ဒီဒူဒီး, ကၢ်နကဲထီၣ်ပှၤကညီဒီး အိၣ်ဟံၣ်နဖီမ့ၤတချုးဒၣ်, နမၤယါလဲၣ်, မ့ၢ်ယါဒုးကျိးဟဲလဲၣ် ပှၤဒိၣ်ကၠီၣ်ဆွဲၣ်ကၠီၣ်တဒီၣ်ဝဲဒိၣ်ကီးလီၤဝဲဒိၣ်. ပှၤလၢနပှ့ၤဒီး ဒုးကွၢ်သုပှၤ ဒီဖိမိၢ်ဒီဖံလံၤ သၢဂၤအီၣ်တၢ်, ဟ့ၣ်သးတၢ်မူလၢခံတဘ့ၣ်နီၤ, တၢ်ဘျုး ယဆိၣ်ဂ့ၤမၤဖုၣ်ကိာ်ဖိ. Alright, see you next video, all friends.